ကဲ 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 နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ တနံၤညါအံၤယၤဒီးပှၤဟံၣ်ဖိဃီဖိ ပဆ့ၣ်နီၤတပူၤဃီ ပှၤယဖိတဒူၣ်ဘၣ်လီၤ ကမၤဘူးယၤတသးဖိလီၤ ယကနၣ်ဃီ ကိးလံန့ၣ် ကၠီဒၣ်ဒါ ဘၣ်ဒုးလဲၤဝဲဒၣ်အံၤ လဲၤ လဲၤ ကဲ တနံၤညါအံၤဒီး ပစံးဘျုးဘၣ်အဝဲဒၣ် ပဒီပုၢ်ဝဲၢ်မုၣ်တဂၤ အဝဲအိၣ်လၢကီၢ် Canada မ့ၢ်ကီၢ်န့ၣ် ဒ်ယကးမံၤတၢ်လံ အဝဲဒၣ်တတဲယၤဘၣ် အ Facebook န့ၣ်မ့ၢ်လၢ နီၢ်နီၢ်ဖိ ယဆိကမိၣ်တမ့ၢ်နီၢ်နီၢ်ဖိလီၤ တမ့ၢ်နီၢ်နီၢ်ဖိဘၣ် အဝဲဆှၢဃီၤန့ၢ်ယၤ တၢ်ဖိတၢ်လံၤသ့ၣ်တဖၣ်အံၤ chocolate အံၤ ခံဘၢ အ blue ဒီးအဝါ ယတအီၣ်ဘၣ်နီတခါဒံးဘၣ် ခီဖျိလၢကဲဝဲဒၣ်တၢ် pressure အဃိန့ၣ်ဒီး ခီဖျိလၢကဲတၢ် pressure အဃိန့ၣ်ဒီး ဆိကမိၣ်လၢပကဒိတၢ်ဂီၤမူမ့ၢ်ဘၣ် ဒၣ်တၢ်တၢၢ်တဘၣ်လဲၣ် အံၤ လၢ လၢ အဝဲဒၣ်ပဒိးန့ၢ်ဘၣ် အဝဲဆှၢန့ၢ်ယၤ chocolate ခံခါ မ့ၢ်ဘၣ်န့ၣ် လၢ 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 ဆ့ကၤ ဆ့ကၤ အံၤတဘ့ၣ်န့ၣ်ဒုးဘၣ်ဒီးကၠီတဒါဂီၤလီၤ တၢ်တဘ့ၣ်နီၤ အံၤကၠီတဒါ တၢ်တဘ့ၣ်န့ၣ် ကၠီတဒူတၢ်မ့ၢ်ကၠီတဒူကးဝဲကဘၣ် အဖိခွါ တဒူကးဘၣ် ဘၣ်တဲဟါ တဒူကးဝဲဒၣ်ဘၣ် ဒူဒူဒါဒါ ဝံၤဘျီန့ၣ် အံၤတဘ့ၣ်န့ၣ် ယဆိကမိၣ်သးဘၣ်လီၤ ကမ့ၢ်လၢအမိၢ်တၢ်နၤ တၢ်တဘ့ၣ်ယဲယကးတဘၣ်ဘၣ် အဝဲလၢ Canada တၢ်ပနီၣ်လီၤ Toronto ဒီး Maple မတၤဒ်လီၤတၢ်တခါအံၤ အဝဲအံၤမ့ၢ်ဝဲဒၣ် ဆ့ကၤတၢ်တဘ့ၣ်အံၤ အညၣ်ဂ့ၤမးလီၤ ကပုာ်လုာ်ဃီလီၤ ယဆိကမိၣ်သး အဝဲပဆူၣ်လၢစုမုၢ်ဆ့ကၤတလိၣ်အံၤနီၤ အတၢ်တခါအံၤဒုး ယဆိကမိၣ်သးယမၤတၢ်လီၤ အံၤတဘ့ၣ်န့ၣ်ဒုး ပှၤဂၤတၢ်တဘ့ၣ်ဘၣ်ယတၢ်လီၤ မ့ၢ်တၢ်တဘ့ၣ်န့ၣ် ယဆံးကွၢ်ဝံၤလံ ယကးဘၣ်တလံၣ်တလၢတၢ်တဘ့ၣ် ယဘၣ်စံးဘျုးစံးဖှိၣ်ဘၣ်ပှၤလၢအဆှၢန့ၢ်ယၤဒိၣ်မး ယဆိကမိၣ်သးလၢ အဝဲမ့ၢ်မၤဝဲဒၣ်အစးမ့ၢ်တလိၣ်ဘၣ်ဒီး ယကးတဘၣ်ဘၣ် ယဘၣ်ယိၣ်ဒိၣ်ကတၢၢ် အဃိန့ၣ်ဒီး အဝဲကးတရံးကးတရူးပာ်စၢၤယၤလၢအပူၤကွံာ်လံယဲ အဃိန့ၣ် ယတဲဘၣ်အီၤန့ၣ်မ့ၢ်မၤ နဘၣ်မၤမ့ၢ်ဒိၣ်ကဲဖိ အဝဲအံၤန့ၣ် ကဲဝဲဒၣ်ဆ့ကၤ လၢပဖိဒီးပမါအဂီၢ် လၢဆ့ကၤဆူၣ်ဆူၣ်မး ယတဲဝဲဒၣ်ဆ့ကၤလၢအယူၤထီၣ်သ့ ကဲလၢအံၤတဒူၣ်အံၤန့ၣ် လီၤလီၤဆီဆီလီၤ တၢ်တခါန့ၣ်ဒုး ယဆိကမိၣ်ယတဒါကးဝဲဒၣ်တဘၣ်တဝၢ်ဒံးဘၣ် တၢ်တဘ့ၣ် တၢ်လဲၤဖိခွါအံၤလၢလၢလၢ တဒါတၢ်လၢညါအံၤ Canada ဒ်အံၤဖိခွါ အိၣ်ခိးအိၣ်ခိးတၢ်တဘ့ၣ် အဝဲတဒါတၢ် ယဆိကမိၣ်ကမ့ၢ်တဒါတၢ်လီၤ တၢ်တဘ့ၣ်ဆ့ကၤလၢာ်နီၤ ဟဲဝဲဒၣ်လၢ မတၤဒုလီၤတၢ်ခါအံၤ Old Navy အဝဲတၢ်ပနီၣ်ယဲဒုး Canada နီၤ အကဲဝဲ maple အလၣ် ကဲ အံၤဒါဒါတၢ်တၢ်တဘ့ၣ် တၢ်တဘ့ၣ်ယဆိကမိၣ်ကမ့ၢ်ဒူဒူအတၢ်လီၤ. ကၠီဒူဒူအတၢ်တၢ်တဘ့ၣ် ဒူဒူဖဲလဲၣ် ပာ်ကွၢ်လံ ဂ့ၤတၢ်ဒုးပာ်တဲ Canada နဟ့ၣ်ယၤန့ၣ် အပှၤဒူဒူကွၢ်ဂ့ၤဧါဟါ ကနၣ်ဖုဖုဖုလိၤလိၤနကတဲယဲ ပာ်သးခုတၢ်ဒုး ကဲ လၢအံၤတဘ့ၣ် အံၤတဘ့ၣ်န့ၣ် ယဆိကမိၣ်ကမ့ၢ်လၢအမိၢ်နကဘၣ်တၢ်ဘ့ၣ် န့ၣ် ဘၣ်ယၤ ကဆံးကဲးဖိနီၤ ဘၣ်ဆၣ်သနာ်က့ ယဆိကမိၣ်မ့ၢ်လၢတဘ့ၣ်ဒုးကဘၣ်လီၢ်တံၢ်လီၤအံၤ ဂဲၤက့ၤလီၤ ပှၤတဆီၣ်လီၤသးယံၤဘၣ်န့ၣ် ကဲ အံၤ ဒီးဆ့ကၤလၢဂီၤဂီၤန့ၣ် လွံၢ်ဘ့ၣ် လွံၢ်ဘ့ၣ်ဒီးခီပညီ အကကူဝဲဒၣ်ယဖိဒီးယမါခဲလၢာ်န့ၣ်နီၤ တဂၤတဘ့ၣ်ပြးကလး ကဲ အဝဲ အံၤန့ၣ် ဝဲဒၣ်ဆ့ကၤအဂီၤလွံၢ်ဘ့ၣ် အိၣ်တ့ၢ် special တၢ်တဘ့ၣ်ဒံး အံၤဘ့ၣ်ဒုး ယဆိကမိၣ်သးဒုးပှၤဂၤတၢ်တမ့ၢ်ဘၣ် ကမ့ၢ်ယတၢ်လီၤ. ပှၤတၢ်တဘ့ၣ်ယစဲးသံနီၤ ပှၤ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 တဲလၢတဂ့ၤလီၤအံၤ Canada နထံၣ်ဧါအံၤ ပှၤတၢ်တနံၣ်ညါအံၤ အဝဲတၢ်ဆိၣ်ဂ့ၤဆိၣ်ဝါလၢယဂီၢ်လီၤ. အဝဲအံၤမ့ၢ်ဝဲဒၣ်တၢ်ဟ့ၣ်ဘၣ်ဃးဒီးတၢ်ဖိတၢ်လံၤ အဆိကတၢၢ်တခါ လါ December ထီၣ်တသီ ပချုးန့ၢ်ဝဲဒၣ်ချုးအိၣ်ဖျဲၣ်အလါ လါသးဖှံအဃိသတးဒီးန့ၣ်ဒီး ပဒိးန့ၢ်ဘၣ် တၢ်ဟ့ၣ်လၢအဟဲဝဲဒၣ်လၢကီၢ် Canada အဃိန့ၣ်ဒီး ပသူၣ်ခုပသးခု ပစံးဘျုးစံးဖှိၣ်က့ၤ ပှၤသူ Facebook မံၤလၢ နီၢ်နီၢ်ဖိ ဒိၣ်မး မ့ၢ်ကီၢ်န့ၣ်ဒုး ယကးဒ်ယကးတရူးဒီး အဒိၣ်မုၢ်ပှၢ်က့ၤ အဒိၣ်မုၢ်ပှၢ်တဂၤလၢအသွံၣ်ဒိၣ်တကွၢ်လီၤကး Facebook ဘၣ်ကး ယကစးကွၢ်ဒိၣ်လၢ Canada တဂၤန့ၣ် မ့ၢ်အမံၤဒ်လဲၣ် တၢ်ကွၢ်လီၤ Facebook လီၤ ယမၤက့ၤတဘၣ်လၢၤ အဃိသတးဒီးန့ၣ်ဒီး ယဆိကမိၣ်သးတဘၣ်တၢ်နီတမံၤဘၣ် တကွၢ်လီၤဘၣ်ဆိ ဒီးယကးကဒါက့ၤ အကစၢ်ဆ့ကၤအကစၢ်နာ်က့ၤဒီး အဝဲတတဲယၤက့ၤဘၣ် ဒီးခီဖျိလၢတတဲယၤဘၣ်ဒီး မၤဘၣ်တၢ်နီတမံၤဘၣ် ယဆိကမိၣ်သး ဒီးအကစၢ်ဒီးကထံၣ်လီၤဝဲဒၣ်လီၤ တၢ်ဂီၤမူတခါအံၤ ပစံးဘျုးစံးဖှိၣ်ဘၣ်နၤဒိၣ်မး လၢပဒိးန့ၢ်ဘၣ်ခရံာ်အိၣ်ဖျဲၣ် အတၢ်ဟ့ၣ်ဆ့ကၤသ့ၣ်တဖၣ်ဒီး ပကွၢ်အီၤဂ့ၤကိးဘ့ၣ်ဒဲးလီၤ. လီၤလီၤဆဲးဒုး ယဲဒၣ်ယတၢ်ဒုး ခံဘ့ၣ်ဒုးတပူၤဘၣ် တၢ်တဘ့ၣ်ဒုးတမ့ၢ်ဘၣ် ဟဲန့ၢ်ဘၣ်ဒီး အလၢတၢ်တဘ့ၣ်လီၤ တၢ်တဘ့ၣ်မတၤ တၢ်တဘ့ၣ် မ့ၢ်တၢ်ခံဘ့ၣ်ဒုးကဲယတၢ်လီၢ်တံၢ်လံ ပှၤဂၤဟံးဝဲတန့ၢ်ဘၣ်တၢ်တခါအံၤ အဝဲဒုးလဲၤလၢခရံာ်အိၣ်ဖျဲၣ်လၢကစၢၢ်ခိၣ်ဒုးဘၣ်ဆ့ကၠွါသးလဲၣ်ခိၣ်လီၤဝဲအံၤ တၢ်ဘျုးတၢ်ဖှိၣ်ဖးဒိၣ်လၢနသူၣ်အိၣ်သးအိၣ်ယၤဒီး အဝဲဒၣ်ယပှၤဟံၣ်ဖိဃီဖိ ပမ့ၢ်တထံၣ်ပမ့ၢ်တသ့လိာ်သးဒီးခဲဒီးခီၣ်ဘၣ်ဘၣ်ဆၣ်နာ်က့ၤ ပဟဲ ဖိခွါလီၤမနုၤလဲၣ် ဟဲကၠီကၠီ တၢ်တမ့ၢ်တၢ်အီၣ်ဘၣ်န့ၣ် နကွၢ်ဒုးပှၤထးခိၣ်ထးခိၣ် တၢ်ဝဲပမ့ၢ်တထံၣ်ပမ့ၢ်တသ့လီၤ သးနီခဲနီတခီဘၣ် ဘၣ်ဆၣ်သနာ်က့ဒီး ခီဖျိလၢ ပကတဲတ့ၢ်မးလၢ social media အဃိန့ၣ်ဒီး ပထံၣ်လိာ်ဘၣ်ပသးန့ၣ်လီၤ. ကဲ ဒူဒူ တၢ်ဘျုးဘၣ်တဲ တၢ်ဘျုး ขอบคุณครับ မၤလၢကတဲဘၣ်တဲ ขอบคุณครับ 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 ကဲ သရၣ်မုၣ်တဲရၣ်ကဲ ဝဲသ့ၣ်စံးဘျုးယပှၤမၤစၢၤရၣ်ကဲ စံးဘျုးစံးဖှိၣ်ဘၣ်ပကညီ နီၢ်နီၢ်ဖိ နီၢ်နီၢ်ဖိလၢဆိၣ်ဂ့ၤသးအိၣ်န့ၣ်ဟ့ၣ်လီၤပှၤ ဆၢဘူၣ်ဆၢကၤသးပသးခုဒိၣ်မးနီၤ. ပကစၢ်လၢတုၤဘၣ်လၢကီၢ်ချၢဘၣ်နာ်က့ ပစိာ်ဘၣ်ဆၢကၤလၢကီၢ်ချၢပသးခုဒိၣ်မး. တၢ်ဘျုးနီၤ. မ့ၢ်ပှၤယမၤတဲတၢ်တနၤညါ ယကနၣ်မုာ်မး. ကဲ အဝဲန့ၣ်ဒီးမ့ၢ်ဝဲဒၣ်ဆ့ကၤ ဟဲဝဲဒၣ်လၢ Canada ဒီးတၢ်လီၢ်ဆီက့ၤနၤ နီၤ စးထီၣ်မးလၢတ comment တ comment န့ၣ် ဘၣ်ယၤဆ့ကၤ နီၤ ဆ့ကၤလၢာ်လီၤဆီဒၣ်တၢ်ဆ့ကၤလၢာ် လၢယဒိးန့ၢ်ဘၣ်န့ၣ် အဟဲလၢကီၢ် Canada လဲၤလဲၤလီၤ. ပှၤဟ့ၣ်ယၤဆ့ကၤလၢာ်လၢ Canada န့ၣ် ဘၣ်ယၤအိၣ်ခံဘ့ၣ်သၢဘ့ၣ်ညါလံ လၢအပူၤကွံာ်မး. အဃိသတးဒီးန့ၣ်ဒီး တၢ်တနံၣ်ညါဒီး တၢ်ဆိၣ်ဂ့ၤဆိၣ်ဝါ တၢ်တနံၣ်ညါဘၣ်ဆိၣ်ဂ့ၤလီၤဆီ နီၤ ပအိၣ်လွံၢ်ဂၤဒီး ပန့ၢ်ကိးဂၤဒဲး ကူသွးကလာ် အဖိနီၢ်ဆိတဘ့ၣ်ဒံး. အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဖးဒိၣ်လီၤ. ကဲ ပကမၤကတၢၢ်က့ၤတၢ်ဂီၤမူတက့ၢ်ညါတကဲအံၤလီၤ. တၢ်ဘျုး. Joy to the world, the Lord is come. Let earth receive her King. Let every heart prepare him room. And heaven and nature sing, and heaven and nature sing, and heaven and heaven and nature sing. Joy to the world, the Lord is come. Let earth receive her King. Let every heart prepare him room. And heaven and nature sing, and heaven and nature sing, and heaven and heaven and nature